ကရ့ၣ်နံၣ်ကီၢ်စဲၣ် ဝ့ၢ်လွဲၢ်ကီၢ်တၢ်ဒုး တလါအတီၢ်ပူၤဃၣ်ဃၣ် ဟံၣ်အဖျၢၣ် 60 ဘျဲၣ် ဘၣ်တၢ်ဒွဲၣ်အူအီၣ်ကွံာ်အီၤအဂ့ၢ် ကရ့ၣ်နံၣ်ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNDF ဘိးဘၣ်ရၤလီၤဝဲဖဲလါယူၤလံ 27 သီနံၤန့ၣ်လီၤ. ဖဲလါယူၤလံ 1 သီနံၤတုၤ 27 သီနံၤအတီၢ်ပူၤ ဝ့ၢ်လွဲၢ်ကီၢ် မါလီဒီး ယွၤဒဲၡ့ကဝီၤဒ့တဖၣ်အပူၤ ဟံၣ်တဖၣ်ဘၣ်တၢ်ဒွဲၣ်အူအီၣ်ကွံာ်ဝဲအဂ့ၢ် တဲဝဲလီၤ. သုးကီၣ်ကးအသုးတဖၣ် ဟဲမၤပှဲၤထီၣ်ဂံၢ်ဘါ မၤသုးဂ့ၢ်ဝီတၢ်ဟူးတၢ်ဂဲၤလၢဝ့ၢ်လွဲၢ်ကီၢ်အပူၤအဃိ ဖဲမါလီ, ယွၤဒဲၡ့, ထူဒူငဲၢ်သး, လွဲၢ်ကီၢ်ပတီၢ်ထီတၢ်သ့တၢ်ဘၣ်ဖၠၣ်စိမိဒီး မ့ၢ်ကလါတၢ်အီၣ်တၢ်လီၢ်တဖၣ်အပူၤ ဖဲလါယူၤလံထီၣ်သီ တၢ်ဒုးတဖၣ်ဆူၣ်ထီၣ်ဝံၤ တုၤဖဲမဟါနံၤစ့ၢ်ကီး တၢ်ဒုးကဲထီၣ်ဖၢမုၢ်ဒံးလီၤအဂ့ၢ် တဲဝဲန့ၣ်လီၤ. တၢ်ဒုးကဲထီၣ်ကတီၢ်မ့ၢ်ဂ့ၤ, ဖဲတၢ်ဒုးလီၢ်ကစှၤကတီၢ်မ့ၢ်ဂ့ၤ, သုးကီၣ်ကးအသုးဒွဲၣ်အူထီၣ်ဝဲ ဝ့ၢ်လွဲၢ်ကီၢ်ပူၤဟံၣ်ဃီတဖၣ်အဂ့ၢ် KNDF တဲဝဲလီၤ. သုးကီၣ်ကးတခီတဲဝဲလၢ ပၢဆှၢက့ၤဝ့ၢ်လွဲၢ်ကီၢ်န့ၣ်လံဝံၤ မၤဝဲတၢ်က့ၤသူၣ်ထီၣ်ဘှီထီၣ်တၢ်ဖံးတၢ်မၤတဖၣ်လံအဂ့ၢ် ဘိးဘၣ်ပာ်ဖျါဃာ်ဝဲလီၤ. KNDF တခီတဲဝဲလၢ သုးကီၣ်ကးက့ၤကိးအိၣ်က့ၤကမျၢၢ်တဖၣ်လၢ အတၢ်အိၣ်ဆိးလီၢ်ကျဲအိၣ်ဝဲဘၣ်ဆၣ် လၢကတီၢ်အံၤ သုးဂ့ၢ်ဝီတၢ်အိၣ်သးအဖီခိၣ် တၢ်သုတက့ၤဆူတၢ်အိၣ်တၢ်ဆိးလီၢ်ကျဲဒီး တၢ်ကပလီၢ်ဘၣ်သးလၢတၢ်ဘံၣ်တၢ်ဘၢအဂီၢ် တဲဆီၣ်တခူထီၣ်ဃာ်ဝဲန့ၣ်လီၤ.